အဝဲအံၤန့ၣ် တၢ်ဆိၣ်ဆိၣ်ဝါလီၤနီၤ, ပမုၢ်ဂၤမိၢ်မုၣ်ကမ့ၢ်နီၤ လၢပကတဲမးလၢခရံာ်အိၣ်ဖျဲၣ်လါဒ်အံၤနီၤ ပအိၣ်ဒီးပဒီပုၢ်ဝဲၢ် ပတံၤသကိးသ့ၣ်တဖၣ်လၢ သူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ်ပှၤမုၣ်ကမဲနီၤ, ဒီးအဝဲဆှၢလီၤတၢ်မၤမုာ်မၤတီၤလၢယအိၣ်နီၤ, အဃိန့ၣ်န့ၣ် လၢပမုၢ်ဂၤမုၣ်ကမ့ၢ်ဝဲအဂီၢ်န့ၣ်န့ၣ်နီၤ, ခီပညီဖဲမဟါကလၢပမၤဝဲဒၣ်လၢတြီပူၤန့ၣ်န့ၣ် ကဲဝဲဒၣ် ပကတဲဟ့ၣ်မးလၢ အဝဲဟးတကဲဘၣ်မ့ၢ်နီၤ, လၢတၢ်အိၣ်ဆူၣ်အိၣ်ချ့တနၢ်အဃိန့ၣ်န့ၣ် ပဟဲဒီးလၢအဟံၣ်ပဟဲပှ့ၤနီၤ တခီညါယဟဲက့ၤတကါလီၤမ့ၢ်နီၤ ကဲဝဲယတကိးသ့ၣ်တဖၣ်န့ၣ် အဝဲသ့ၣ်တချုးဘၣ်အဃိန့ၣ်န့ၣ်, အဃိန့ၣ်န့ၣ် လၢခရံာ်အိၣ်ဖျဲၣ်အလါတမ့ၢ်တၢ်အဂၤဘၣ်နီၤ မုၢ်ဂၤနီၤ, အဝဲန့ၣ်ကဲဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်ယိယိဖိလီၤနီၤ. စံးဘျုးဝဲဒၣ်တံၤသကိးဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. အဃိန့ၣ် ဒ်အမ့ၢ်ဝဲဒၣ်ခရံာ်အိၣ်ဖျဲၣ်လါအသိးန့ၣ် ပဟးဆၢဂ့ၤဆၢဝါလိာ်သကိးသး ဒီးပဟးဟ့ၣ်လီၤသကိးဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ် လၢယဲၢ်ဖိတဂၤတဘ့ၣ်တဂၤတဘ့ၣ်ကဲ လၢခရံာ်အိၣ်ဖျဲၣ်တၢ်ဟ့ၣ်တဘျီညါအံၤန့ၣ် ပကတဲမးလၢ နအဲၣ်ဒိးကတိၤစံးဘျုးစဲးစၢဝါက့ၤ ပဒီပုၢ်ဝဲၢ် လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ်ပှၤမုၣ်ကမဲဖိဃဲမ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤ ခီပညီလၢ ပဟ့ၣ်လီၤဘၣ်နၤမ့ၢ်ဂ့ၤ နအဲၣ်ဒိးတဲအီၤတၢ်မံၤမံၤယါမ့ၢ်နီၤ. တၢ်ဘျုး ယွၤဆိၣ်ဂ့ၤ. မ့ၢ်မ့ၢ်မ့ၢ် မ့ၢ်တၢ်ဘျုးဒိၣ်မးလီၤ. တၢ်လၢတၢ်ဘျုးဒီးယွၤဆိၣ်ဂ့ၤန့ၣ် လၢပှဲၤဝဲခဲလၢာ်လီၤ. အိၣ်ဒီးဒီဖိမိၢ်ခံဂၤလီၤနီၤ. အဝဲန့ၣ်ပမ့ၢ်ဝဲနီၤ ကစၢ်သးပှၢ်မဟါကန့ၣ် ဟးမးတကဲအါဘၣ်. မ့ၢ်မ့ၢ်မ့ၢ်.